အၤမ့ၣ်. ပဆိတၢ်စံးဘျုးကစၢ်ယွၤလီၤ. ကစၢ်ယွၤမၤတၢ်ဒိၣ်လၢပဂီၢ်ဒီးပသးခုအဃိလီၤ. အပူၤကွံာ် 5 နံၣ် ပတထံၣ်လိာ်ဘၣ်ပသးဘၣ်, ပတသ့ၣ်ညါလီၤပသးလၢစ့ၢ်ကီးဘၣ်. ဘၣ်ဆၣ်က့ဒီး ကစၢ်ဒိၣ်လီၤ တၢ်ခဲလၢာ်ခဲဆ့, က့ၤလၢဘၣ်လီၤဘၣ်စး ဒီးပစံးဘျုးက့ၤ တနံၤညါခရံာ်တၢ်အိၣ်ဖှိၣ် လၢမ့ၢ်ဒၣ်မၤစၢၤ လၢအဝဲသ့ၣ်တဖၣ်ကွဲမုာ်ပှၤ လၢတၢ်လဲၤကျဲ 5 နံၣ်ဒီးပူၤ ကစၢ်ဆှၢတ့ၢ်အဝဲသ့ၣ်တဖၣ် လီၤလိၢ်လီၤလးလီၤ. မ့ၢ်အိၣ်လၢစှၤဒံစှၤဂၤဘၣ်ဆၣ်က့ဒီး လဲၤခီဖျိဘၣ်ဝဲ လၢ 5 နံၣ်အသးကံၢ်ပူၤအဃိဒီး မ့ၢ်တၢ်ဆိၣ်ဂ့ၤလီၤ. ပဝဲသ့ၣ်တဖၣ်တၢ်ကွဲမုာ်ပှၤအဃိသတးဒီး ပဟဲ ဒီးတကတီၢ်ဃီန့ၣ်န့ၣ် လီၤဒ်သိးဒီးပဟဲကဲသရၣ်, ယဟဲတုၤအီၤန့ၣ် ပကွၢ် အနီၢ်နီၢ်န့ၣ် တၢ်ရဲၣ်လီၤန့ၣ် ပာ်ရဲၣ်လီၤခဲလၢာ် မ့ၢ်ပဟဲတုၤလီၤန့ၣ် ပဘၣ်ဖျဲးသုဒုးဝဲဒီး ပဝဲသ့ၣ်တဖၣ် ပမၤကမၣ်စ့ၢ်ကီး အဝဲခရံာ်တၢ်အိၣ်ဖှိၣ်လီၤ. ဒ်လဲၣ်ဒ်လဲၣ် ပစံးဘျုးယွၤလၢတၢ်ခဲလၢာ်အဃိန့ၣ်လီၤ. ပနၢ်ဟူဘၣ်လံ ပခရံာ်တၢ်အိၣ်ဖှိၣ်တၢ်လဲၤကျဲ 5 နံၣ်အသးကံၢ်ပူၤ လဲၤခီဖျိတ့ၢ် တၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. တနီၤနီၤကလီၤဆူလီၤကလ့ၤ, တနီၤကဘၣ်ကွၢ်ဆၢၣ်မဲာ်ဒီးကိးဝံၣ်စံးဘါစၢ်, တနီၤကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲကလုာ်ကလုာ်ဘၣ်ဆၣ်က့ဒီး ယွၤဆှၢန့ၢ် ဒ်အဝဲသ့ၣ်တဖၣ်လဲၤခီဖျိအသိးဒီး တနံၤညါအံၤ ဃုန့ၢ်ဘၣ် 5 နံၣ် တၢ်စံးဘျုးအဃိသတးဒီးမ့ၢ်တၢ်သးခုလီၤ. ယနီၢ်ကစၢ်ဒၣ်ဝဲစ့ၢ်ကီး န့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ် လၢတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပဝဲခရံာ်တၢ်အိၣ်ဖှိၣ် ဒီးမ့ၢ်စ့ၢ်ကီးတၢ်သးခုလၢယဂီၢ်လီၤ. စံးဘျုးဆိစ့ၢ်ကီးပဒံသရၣ်နီၢ်ကစၢ်ဒၣ်ဝဲ, ယနၢ်ပၢၢ်လၢတၢ်ကစီၣ်ကမ့ၢ်အဝဲလီၤ. ယထံၣ်ဘၣ်ကွဲးလီၤတၢ်ကစီၣ်လၢ အဒံသရၣ်ဒွဲၣ်ဂ့ၤဘၣ်ဆၣ်က့ဒီး ဟ့ၣ်ယၤတၢ်ခွဲးတၢ်ယာ် အဃိသတးဒီးမ့ၢ်စ့ၢ်ကီးတၢ်သးခုလၢယဂီၢ် ဒီးစံးဘျုးစ့ၢ်ကီးန့ၣ်လီၤ. တနံၤညါအံၤလၢတၢ်စံးဘျုးက့ၤယွၤ တၢ်လဲၤကျဲန့ၣ်န့ၣ် လံာ်ထါစံးထီၣ်ပတြၢၤ 103 ဒီးထါစံးထီၣ်ပတြၢၤ 100 ပထံၣ်ဘၣ်လီၤ. လံာ်ထါစံးထီၣ်ပတြၢၤ 105 န့ၣ် အဆၢဖိ 4 ဒီး 5 န့ၣ် တဲဒၣ်ဟဲနုာ်လၢပဲတြီတသးဝံၣ်ဘၢတဖၣ်ဒီး အဝဲဒီးထါစံးထီၣ်ပတြၢၤ 103 ဒီးအဆၢဖိ 2 ဒီးတၢ်မၤဂ့ၤတဖၣ်န့ၣ် မ်သုတၢ်မ့ၢ်နီၢ်နီၢ်တမံၤဂ့ၤဒီး လံာ်စီဆှံခံတီၤန့ၣ် ပမ့ၢ်ကွၢ်က့ၤအ background ဒီးမ့ၢ်ဒၣ်တၢ်လဲၣ်, မ့ၢ်ဒၣ် စီၤပၤစီၤဒၤဝံးအတၢ်ကွဲးသ့ၣ်တဖၣ်လီၤ. ဒီး စီၤပၤစီၤဒၤဝံးမ့ၢ်ပှၤတဂၤလၢ သ့ၣ်ညါကစၢ်ယွၤလၢအိၣ်လၢပှၢ်လၢ်ကျါအခါမ့ၢ်ဂ့ၤ, အိၣ်လၢ ဃူဖိဝံၣ်ဖိမ့ၢ်ဂ့ၤ, ဖဲအိၣ်တပူၤလၢ်လီၤ. လံာ်စီဆှံပာ်ဖျါလၢအဝဲဒၣ်န့ၣ် အိၣ်ဒီးတၢ်သ့ၣ်ညါထူသ့ၣ်ညါယွၤလၢအခီၣ်ထံးလံၤလံၤလီၤ. ခီဖျိလၢဒိၣ်ထီၣ်ဘၣ်လၢပှၤလၢအသ့ၣ်ညါထူသ့ၣ်ညါယွၤအကျဲ, ဒီးမ့ၢ်ပှၤတဂၤလၢဟံးဃာ်ကျၢၤဃာ်စ့ၢ်ကီး ယွၤကလုၢ်ကထါန့ၣ်လီၤ. အဃိသတးဒီးအဝဲနီၢ်ကစၢ်ဒၣ်ဝဲ ဒုးသ့ၣ်နီၣ်ထီၣ်က့ၤပဝဲပှၤလၢစူၢ်က့ၤနာ်က့ၤတၢ် ပှၤလၢအမ့ၢ်ထူဖိယွၤလံၤတဖၣ်, ဒီးတနံၤညါလံာ်စီဆှံ ဖဲထါစံးထီၣ်ပတြၢၤ 103 ဝဲန့ၣ်န့ၣ်ဒီး ဒီးအတၢ်မၤဂ့ၤတဖၣ် မ်သုတၢ်မ့ၢ်နီၢ်နီၢ်တမံၤဂ့ၤဒီး ကစၢ်ယွၤအတၢ်မၤဂ့ၤပဝဲခရံာ်တၢ်အိၣ်ဖှိၣ် တၢ်လဲၤကျဲ 5 နံၣ်ဒီးပူၤန့ၣ်ဒီး မ့တမ့ၢ်ကစၢ်ယွၤဆှၢပှၤဘၣ်ဒီး ပလဲၤခီဖျိတသ့ဘၣ်. ဘၣ်မနုၤလဲၣ်န့ၣ် COVID ဟံး COVID လီၤဆၢကတီၢ်န့ၣ်န့ၣ် ပှၤသံတနံၤတနံၤန့ၣ်ဒီး အဝဲမၤကယၤသ့ၣ်တဖၣ်အါဒိၣ်မး. ဘၣ်ဆၣ်က့ဒီးခရံာ်တၢ်အိၣ်ဖှိၣ်ဝဲန့ၣ်ဒီး တလီၤဆူလီၤပျဲၢ်တုၤဒၣ်လဲာ်လၢ လဲၤတၢ်တသ့လၢၤဘၣ်အဃိသတးဒီး ပဘၣ်စံးဘျုးယွၤလီၤ. တၢ်လဲၤခီဖျိ 5 နံၣ်သးက့ၤပူၤ ပမ့ၢ်ဂံၢ်ထီၣ်က့ၤတခါဘၣ်တခါန့ၣ်န့ၣ်ဒီး အိၣ်ထဲတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်က့ခီဖျိလၢယွၤဆှၢပှၤအဃိသတးဒီး ပလဲၤခီဖျိသ့အဃိသတးဒီး ပသုတမ့ၢ်ပှၤတဖၣ်လၢ တၢ်မ့ၢ်လီၤက့ၤယွၤအဘျုးအဖှိၣ်တဂ့ၤန့ၣ်ဒီး ပကသ့ၣ်နီၣ်ထီၣ်ထါစံးထီၣ်ပတြၢၤ 103 အဆၢဖိ 2 ဒီးဒ်စီၤဒၤဝံး ဒုးသ့ၣ်နီၣ်ထီၣ်က့ၤဝဲ နၤယၤပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. ဒီးထါစံးထီၣ်ပတြၢၤ 100 အဆၢဖိ 5, 4 ဒီး 5 န့ၣ်န့ၣ်ဒီး စီၤဒၤဝံးသ့ၣ်ညါဝဲ မုၢ်နံၤအၢသီလၢအဝဲဒၣ်လဲၤခီဖျိဝဲသ့ၣ်တဖၣ်န့ၣ်န့ၣ် မ့ၢ်တၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ပထံၣ်ဘၣ်လၢအိၣ်လၢပှၢ်လၢ်ကျါဆၢကတီၢ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒူတၢ်ဃိၤလၢကဟဲအ့ၣ်ဖှီသိ ဒီးဘၣ်ဒုးနၢၤဝဲဒၣ်ခ့ယုၢ်တၢ်သူသ့ၣ်တဖၣ် ဒီးလၢအဝဲလဲၤ နုာ်လီၤလၢသုးဆၢကတီၢ်ပတဲလီၤ, နုာ်လီၤလၢသုးဆၢကတီၢ်ဘၣ်ကွၢ်ဆၢၣ်မဲာ်ဒီးစီၤကၤလံယၤ ဒီးဒ်န့ၣ်အသိးဒီး လၢတၢ်ကဲထီၣ်က့ၤစီၤပၤလၢကီၢ်အံၣ်စရ့လးအပူၤဒၣ်လဲာ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲဒီးနံၣ်ဟံၣ်ဖိဃီဖိသ့ၣ်တဖၣ် ဒုးအိၣ်ထီၣ်တၢ်တဘျုးတဘျုး ဒီးဒ်န့ၣ်အသိးန့ၣ်ဒီး လၢအဖိအလံၤသ့ၣ်တဖၣ်စ့ၢ်ကီးန့ၣ် ဒုးအိၣ်ထီၣ်စ့ၢ်ကီးတၢ်တဘျုးတဘျုး ဒီးနီၢ်ကစၢ်ဒၣ်ဝဲအကျါန့ၣ် မၤကမၣ်ဘၣ်စ့ၢ်ကီးယွၤလၢတၢ်အုၣ်လီၤသးကွံဟီၣ်ခိၣ်တၢ်ထူးတၢ်တီၤတၢ်သံတၢ်လၢ် ဒ်လဲၣ်ဒ်လဲၣ်န့ၣ်န့ၣ်ဒီး တၢ်သ့ၣ်တဖၣ်ခဲလၢာ်ခဲဆ့န့ၣ်န့ၣ် စီၤဒၤဝံးနီၢ်ကစၢ်ဒၣ်ဝဲအဲၣ်ဒိးတဲလၢပာ်တ့ၢ်ကွံာ် ပာ်တ့ၢ်ကွံာ်ဝဲတၢ်အိၣ်မူသ့ၣ်တဖၣ်န့ၣ်ဒီး လၢတၢ်လဲၤဆူမဲာ်ညါ လၢပကလဲၤခီဖျိဆူမဲာ်ညါအဂီၢ်န့ၣ်န့ၣ် တဲဒၣ် ပကဘၣ်လဲၤလၢ နုာ်လၢတြဲၤသီန့ၣ် လဲၤလၢတၢ်စံးထီၣ်ပတြၢၤယွၤ ဒီးတၢ်မၤလၤကပီၤကစၢ်ယွၤ ဂ့ၢ်ဒ်အဘျုးအဖှိၣ်ဝဲလၢ လီၤထူလီၤယိာ်န့ၣ်လီၤ. ဒီးအဃိသတးဒီး ပဝဲမၤစၢၤခရံာ်တၢ်အိၣ်ဖှိၣ် ပလဲၤခီဖျိ 5 နံၣ်ဝံၤလံ အဃိသတးဒီးလၢ 2025 အသးကံၢ်ပူၤန့ၣ်န့ၣ် ပမ့ၢ်ဘၣ်လဲၤခီဖျိတၢ်ဒ်လဲၣ်ဘၣ်ဆၣ်က့ဒီး ယွၤအိၣ်ဒီးပှၤ ယွၤဆှၢပှၤအဃိသတးဒီးမ့ၢ်တၢ်ဆိၣ်ဂ့ၤလီၤ. လၢပကလဲၤခီဖျိကဒီး 2026 အတြဲၤ လၢအမ့ၢ်ဒၣ် 2020 အတၢ်လဲၤကျဲဝဲန့ၣ်ဒီး ပကလဲၤခီဖျိဒ်လဲၣ်ဒီး တနံၤညါပကမၤတၢ်ဂ့ၤအါထံၣ်ဘၣ်, ပကမၤတၢ်ခံထံၣ်သၢထံၣ်လီၤ. တၢ်ခီၣ်ထံးတမံၤန့ၣ်ဒီး ပျဲယွၤဆှၢပတၢ်လဲၤကျဲဆူမဲာ်ညါတက့ၢ်. ဒီးပျဲယွၤဆှၢပတၢ်လဲၤကျဲဆူမဲာ်ညါတက့ၢ်. ခရံာ်တၢ်အိၣ်ဖှိၣ် မၤစၢၤတၢ်အိၣ်ဖှိၣ်ဝဲန့ၣ်န့ၣ် တမ့ၢ်ဝဲဒၣ်ပှၤဟီၣ်ခိၣ်ဖိသူၣ်ထီၣ်ဆီလီၤဘၣ်. မ့ၢ်ယွၤတၢ်လုၢ်အပူၤသ့ၣ်တဖၣ် ပှၤပာ်ခိၣ်ပှၤနၢ်သ့ၣ်တဖၣ် လၢကသူၣ်ထီၣ်ဆီလီၤဝဲဒၣ် ပကမူဒီးမၤလၤကပီၤကစၢ်ယွၤန့ၣ်လီၤ. အဃိသတးဒီး ပမ့ၢ်ကွၢ်ဒၣ်ဖဲထါစံးထီၣ် လံာ်ဝံယၡါယၤအဆၢဒိၣ် 48 အဆၢဖိ 17 န့ၣ်, ယွၤမ့ၢ်ပှၤလၢအပၢဆှၢပှၤ, ဒီးယွၤမ့ၢ်ပှၤလၢအဟ့ၣ်လုၢ်အပူၤသ့ဖးဘၣ်ပှၤလီၤ. အဃိသတးဒီးပတၢ်လဲၤကျဲဆူမဲာ်ညါ ပကမ့ၢ်ပှၤတဖၣ်လၢ ပျဲကစၢ်ယွၤဆှၢပခရံာ်တၢ်အိၣ်ဖှိၣ်န့ၣ်တက့ၢ်. ဒီးပမ့ၢ်ကွၢ်လၢလံာ်စံၣ်အီၤကွၢ် အဆၢဒိၣ် 8 အဆၢဖိ 23 တုၤလၢ 24 န့ၣ်န့ၣ်, ပာ်ဖျါထီၣ်ဒၣ်ဖဲစီၤကံဒၣ်ဝဲအနီၢ်ကစၢ်ဒၣ်ဝဲ ဖဲတၢ်ဃုထၢထီၣ်လၢကပၢဆှၢပှၤအံၣ်စရ့လးဖိသ့ၣ်တဖၣ်ဒီး ကတဲာ်ကတီၤဒီးဒုးထီဒါဝဲဒၣ်ပှၤမံဒံယၤပှၤဆၢကတီၢ်န့ၣ်, လံာ်စီဆှံပာ်ဖျါဖဲအဝဲဒၣ်ဒုးနၢၤဝဲဒၣ်ပှၤမံဒံယၤပှၤဆၢကတီၢ်န့ၣ်, ပှၤမံဒံယၤဖိသ့ၣ်တဖၣ်ထံၣ်ဝဲလၢစီၤကံဒၣ်ဝဲန့ၣ် အိၣ်ဒီးအစိကမီၤ အိၣ်ဒီးတၢ်ကူၣ်ဘၣ်ကူၣ်သ့လီၤ. ဖဲန့ၣ်အဝဲသ့ၣ်တဖၣ်, sorry, ပှၤအံၣ်စရ့လးဖိ, ပှၤအံၣ်စရ့လးဖိသ့ၣ်တဖၣ် ဃ့ဝဲဒၣ်တၢ်ခွဲးတၢ်ယာ်ဒ်သိးဒီး စီၤကံဒၣ်ဝဲကပၢအီၤန့ၣ်လီၤ. တဲဒၣ်ဒ်လဲၣ်ဒီး နၤဒီးနဖိခွါ နကပၢပှၤ. ဘၣ်ဆၣ်က့ဒီးစီၤကံဒၣ်ဝဲသ့ၣ်ညါဝဲဒီး တၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်ခဲလၢာ်ခဲဆ့မ့ၢ်ယွၤတၢ်ဟ့ၣ်ကွံာ်ပှၤအဃိဒီး စီၤကံဒၣ်ဝဲတဲဆၢဒၣ်ပှၤအံၣ်စရ့လးဖိသ့ၣ်တဖၣ်ဒ်လဲၣ်, ယဖိခွါတပၢသုဘၣ်, ယၤစ့ၢ်ကီးယတပၢသုဘၣ်, ဘၣ်ဆၣ်က့ဒီးယွၤကပၢသုလီၤ. အဃိသတးဒီးပဝဲခရံာ်တၢ်အိၣ်ဖှိၣ်တၢ်လဲၤဆူမဲာ်ညါ ပကမ့ၢ်ပှၤတဖၣ်လၢပျဲကစၢ်ယွၤပၢပှၤလၢပတၢ်လဲၤဆူမဲာ်ညါ ဒ်သိးဒီးပကမၤနၢၤတၢ်ကီတၢ်ခဲသ့ၣ်တဖၣ်န့ၣ်တက့ၢ်. ဒီးတၢ်ခံမံၤတမံၤန့ၣ် လၢပတၢ်လဲၤခီဖျိ 2026 တၢ်လဲၤကျဲန့ၣ် ပကလဲၤတၢ်လၢတၢ်နာ်, ပကလဲၤတၢ်လၢတၢ်နာ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6, တၢ်နာ်ဒိၣ်ဘၣ်ဒီးတၢ်ဘၣ်ယွၤအသးတသ့ဘၣ်. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်နာ်လၢကစၢ်ယွၤအိၣ်ဝဲဒၣ်န့ၣ်လီၤ. ဒ်သိးဒီးတၢ်ဘူၣ်တၢ်ဘါအုၣ်လီၤသ့ၣ်တဖၣ် ပှၤအိၣ်ဝဲဒၣ်လၢဟီၣ်ခိၣ်ချၢဃံ နာ်ဝဲဒၣ်အမျိုးမျိုး, တနီၤနီၤန့ၣ်နာ်ဝဲဒၣ်တၢ်သရဲဒီးခါ, တနီၤနီၤန့ၣ်နာ်လၢကစၢ်ယွၤတအိၣ်ဘၣ်, ဒီးတနီၤနီၤန့ၣ်နာ်လၢ မူခိၣ်ကစၢ်ဟီၣ်ခိၣ်ကစၢ် ဒီးတၢ်ဘၣ်ဒ့ကစၢ်ဒီးကစၢ်အုၣ်လီၤသ့ၣ်တဖၣ်, တဂၤလၢပတၢ်စူၢ်တၢ်နာ် တၢ်ဘူၣ်တၢ်ဘါဒၣ်ဝဲန့ၣ် ကအိၣ်ဒီးပတၢ်နာ်ဒၣ်ဝဲန့ၣ်လီၤ. ဘၣ်ဆၣ်က့ဒီးလီၤဆီပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဒီး ခီဖျိလၢပမ့ၢ်ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ် အဃိသတးဒီးပဘၣ်နာ်ကစၢ်ယ့ၣ်ၡူးခရံာ် လၢပတၢ်အိၣ်မူပူၤန့ၣ်လီၤ. လံာ် 1 မိၤၡ့ အဆၢဒိၣ် 12 အဆၢဖိ 1 ဒီးဆူမဲာ်ညါန့ၣ် ပာ်ဖျါထီၣ်ဝဲဒၣ် စီၤအၤဘြၤဟၣ်မ့ၢ်ပှၤတဂၤလၢသ့ၣ်ညါကစၢ်ယွၤ ဒီးပှၤတၢ်သ့ၣ်ညါဒ်မ့ၢ်ဝဲဒၣ်တၢ်နာ်အပၢ်န့ၣ်လီၤ. ဖဲအအိၣ်လၢဝ့ၢ်အူၣ်အဆၢကတီၢ်န့ၣ် ကစၢ်ယွၤမၢအလဲၤဆူတၢ်လီၢ်လၢအတလဲၤဘူးနီတဘျီဘၣ်. မ့မ့ၢ်နၤယၤပဝဲသ့ၣ်တဖၣ်တဘျီတခီၣ်န့ၣ် တၢ်လီၢ်လၢပကလဲၤဘူးဘၣ်န့ၣ် ပတအဲၣ်ဒိးလဲၤဘၣ်. ဒီးဒ်သိးဒီး တချုးလၢပလဲၤန့ၣ် ပဘၣ်ဃုသ့ၣ်ညါဝဲဒၣ် ဟီၣ်ခိၣ်ကဝီၤ တၢ်အိၣ်တၢ်ဆိးသ့ၣ်တဖၣ်န့ၣ်လီၤ. ဘၣ်ဆၣ်က့စီၤအၤဘြၤဟၣ်တဂ့ၢ်လိာ်ဘှီလိာ်ဝဲဒၣ် ကစၢ်ယွၤလၢယတလဲၤဘၣ် ယအိၣ်ဖဲလီၤ, ယတမၤဒ်လဲၣ်ဒ်လဲၣ်. ခီပညီန့ၣ် ကစၢ်ယွၤကတိၤတၢ်ဒီးစီၤအၤဘြၤဟၣ်န့ၣ် စီၤအၤဘြၤဟၣ်အၢၣ်လီၤတူၢ်လိာ်. ဘၣ်မနုၤလၢစီၤအၤဘြၤဟၣ်အၢၣ်လီၤတူၢ်လိာ် ကစၢ်ယွၤအတၢ်ရဲၣ်တၢ်ကျဲၤဝဲန့ၣ်လၢ ခီဖျိလၢစီၤအၤဘြၤဟၣ်မ့ၢ်ပှၤတဂၤလၢအိၣ်ဒီးတၢ်နာ်အဂၢၢ်ကျၢၤလၢယွၤအပူၤအဃိန့ၣ်လီၤ. အဃိသတးဒီး ဝဲဒၣ်လဲၤတူၢ်လိာ်တၢ်အိၣ်တၢ်ဆိးလၢဝ့ၢ်ဘ့းတလ့ဃ့, ဒီးဖဲန့ၣ်န့ၣ် လံာ်စီဆှံပာ်ဖျါလၢ ခီဖျိလၢစီၤအၤဘြၤဟၣ် မ့ၢ်ပှၤတဂၤလၢအိၣ်ဒီးတၢ်နာ်အဂၢၢ်ကျၢၤလၢတၢ်လဲၤတၢ်ဆူမဲာ်ညါအဃိသတးဒီး ကစၢ်ယွၤအၢၣ်လီၤတၢ်ဒီးလၢကဆိၣ်ဂ့ၤအချံအသၣ်. ပထံၣ်ဘၣ်လၢလံာ်စီဆှံပူၤန့ၣ် ပာ်ဖျါဒီး စီၤအၤဘြၤဟၣ်မ့ၢ်ပှၤတုၤဖိလီၤ, ဒီးစၤရါမ့ၢ်ပှၤတုၤဖိလီၤ. ဘၣ်ဆၣ်က့လၢယွၤတၢ်အဲၣ် ယွၤတၢ်သးကညီၤ ယွၤတၢ်ဆိၣ်ဂ့ၤ ယွၤတၢ်အၢၣ်လီၤအီလီၤအဃိသတးန့ၣ် ဖိစီၤအံၤစဲးန့ၣ် အဝဲဒိးန့ၢ်ဘၣ်တၢ်သးပှၢ်ဆၢကတီၢ်လံ. ခီဖျိလၢတၢ်ဂ့ၢ်အဝဲန့ၣ်န့ၣ် ကစၢ်ယွၤမၤလၢထီၣ်ပှဲၤထီၣ်က့ၤ တၢ်လိၣ်ဘၣ်ဒီးစီၤအၤဘြၤဟၣ်ယွၤဖိ, ခီဖျိလၢအဝဲဒၣ်မ့ၢ်ပှၤတဂၤလၢအိၣ်ဒီးတၢ်နာ်အဂၢၢ်ကျၢၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ် ပလဲၤတၢ်လၢတၢ်ထံၣ်တသ့ဘၣ်, ပဘၣ်လဲၤတၢ်လၢတၢ်နာ်လီၤ. အဃိသတးဒီး ပလဲၤခီဖျိ 2025 ဝံၤလံ 2026 ပှၤသးပှၢ်တဲဒၣ်လၢပမဲာ်တဝါခိၣ်သးတဝါကစၢ်, ပမဲာ်ညါတပျၢ်ပလီၢ်ခံတထါန့ၣ်န့ၣ် ပထံၣ်တသ့ပကွၢ်တဖၣ်ဘၣ်. ဘၣ်ဆၣ်က့ဒီး ယွၤလၢပဘါအီၤတဂၤလၢအဆှၢတ့ၢ်လံပှၤဂီၢ်မုၢ်, ဆှၢတ့ၢ်လံပှၤလၢအစူၢ်က့ၤနာ်က့ၤအီၤ, ဆှၢတ့ၢ်လံပှၤအံၣ်စရ့လးဖိ, ဆှၢတ့ၢ်လံပမိၢ်ပပၢ်ပဖံဖုလၢသ့ၣ်တဖၣ်န့ၣ် ပမ့ၢ်နာ်ဒီးကဆှၢဒံးပှၤဆူမဲာ်ညါတုၤလၢတၢ်လၢတၢ်ပှဲၤန့ၣ်လီၤ. ဒီးတၢ်ဆူမဲာ်ညါတမံၤလီၤကတၢၢ်လီၤ. လၢ 2026 တၢ်လဲၤကျဲန့ၣ် ပကလဲၤသကိးလၢတၢ်အဲၣ်တၢ်ကွံန့ၣ်တက့ၢ်. ဒီးတၢ်အဲၣ်တၢ်ကွံန့ၣ်တက့ၢ်. လံာ်ယိၤဟၣ်အဆၢဒိၣ် 13 အဆၢဖိ 34, အဲၣ်လိာ်ကွံလိာ်သုသးတဂၤတဂၤဒီး တိစၢၤမၤစၢၤလိာ်သုသးတက့ၢ်. ဒီးလံာ် 1 က့ရိၤသူး အဆၢဒိၣ် 13 အဆၢဖိ 4 ဒီး 9 န့ၣ် ပာ်ဖျါလၢတၢ်အဲၣ်တၢ်ကွံမ့ၢ်တၢ်စူၢ်တၢ်ဂဲၤ, တၢ်အဲၣ်တၢ်ကွံန့ၣ် ကျၢၤဘၢတၢ်ခဲလၢာ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်လၢလံာ် 5 မိၤၡ့ အဆၢဒိၣ် 6 အဆၢဖိ 5 စ့ၢ်ကီးန့ၣ် ပာ်ဖျါဒၣ်လၢ ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲဒီးတၢ်ဒီးပညါ ဒီးတၢ်ကူၣ်တၢ်ဆးလဲတုၤလၢာ်လီၤ. အဃိသတးဒီးပတၢ်လဲၤဆူမဲာ်ညါ တၢ်အဲၣ်တၢ်ကွံ, ပမ့ၢ်ကွၢ်လၢ Christian ethic တၢ်အဲၣ်တၢ်ကွံန့ၣ် အိၣ်ဝဲဒၣ်သၢပတီၢ်လီၤ. တၢ်တၢပတီၢ်န့ၣ်န့ၣ် ပာ်ဖျါတၢ်လၢအမ့ၢ်ဝဲဒၣ် eros love, တၢ်အဲၣ်လၢအတကဆှီ တၢ်အဲၣ်လၢအလီၤဘၣ်အၢဘၣ်သီသ့ၣ်တဖၣ်. ခံတကလုာ်န့ၣ်မ့ၢ်ဝဲဒၣ် philia မိၢ်ပၢ်တၢ်အဲၣ် လၢဖိဒံတဖၣ်အဖီခိၣ်. သၢတကလုာ်န့ၣ်မ့ၢ်ဒၣ် agape love, ယွၤအတၢ်အဲၣ်တၢ်ကွံန့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အဲၣ်သၢတကလုာ်အကျါလၢအမ့ၢ်ဒၣ် eros love အဝဲန့ၣ်န့ၣ် ပကဘၣ်မ့ၢ်ပှၤတဖၣ်လၢပာ်သူၣ်ပာ်သး ဒီးပကဘၣ်သးဟ့တၢ်အဲၣ်တကလုာ်န့ၣ်လီၤ. တၢ်အဲၣ်လၢအမ့ၢ်ဒၣ် eros love လၢအမ့ၢ်ဝဲဒၣ်တၢ်အဲၣ်တကဆှီတၢ်အဲၣ်တလံၤတဘီသ့ၣ်တဖၣ်န့ၣ် မ့ၢ်တၢ်လၢအဖီဒၣ်ယွၤတၢ်ဘၣ်သးလီၤ. ဘၣ်ဆၣ်က့ဒီး တၢ်အဲၣ်လၢအမ့ၢ်ဝဲဒၣ်ခံကလုာ်လၢအမ့ၢ်မိၢ်ပၢ်တၢ်အဲၣ် အဝဲန့ၣ်မ့ၢ်ဒၣ်ဟီၣ်ခိၣ်အန့ဆၢၣ်လီၤ. ပမ့ၢ်ဖိဒိၣ်သးမၤတၢ်ဒ်လဲၣ်လဲၣ်ဘၣ်ဆၣ်က့ဒီး မိၢ်ပၢ်သ့ၣ်တဖၣ်န့ၣ် အဲၣ်ပှၤလၢတၢ်အဲၣ်ဖီဒၢလီၤ. ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဂီၢ်လီၤ. ဒ်အဝဲသ့ၣ်တဖၣ် ဆံးစၢ်ထီၣ်ပှၤဒီး ပကဲအဖိသ့ၣ်တဖၣ်အသိးဒီးအဲၣ်ပှၤလီၤ. ဘၣ်ဆၣ်က့ဒီးမ့မ့ၢ်လၢ agape love ယွၤတၢ်ဝဲန့ၣ်န့ၣ် နတမ့ၢ်အဖိ နတမ့ၢ်ပှၤလၢအလၢအပှဲၤဘၣ်ဆၣ်က့ဒီး အဲၣ်နၤလၢတၢ်အဲၣ်အထူအယိာ်လီၤ. အဃိသတးဒီး တၢ်အဲၣ်တၢ်ကွံမ့ၢ်တၢ်လၢအကျၢၢ်ဘၢတၢ်ကမၣ်. အဃိသတးဒီး 2020 တၢ်လဲၤကျဲ ပဝဲဆူကျိာ် sorry ပဝဲမၤစၢၤခရံာ်တၢ်အိၣ်ဖှိၣ် ပကမ့ၢ်ပှၤတဖၣ်လၢလဲၤသကိးလၢတၢ်အဲၣ်တၢ်ကွံန့ၣ်တက့ၢ်. တၢ်အဲၣ်တၢ်ကွံ စံးတၢ်န့ၣ် မ့ၢ်တၢ်တိစၢၤမၤစၢၤလိာ်သး, တၢ်အဲၣ်တၢ်ကွံစံးတၢ်န့ၣ် မ့ၢ်တၢ်ဝံသးစူၤလိာ်သး, တၢ်အဲၣ်တၢ်ကွံစံးတၢ်န့ၣ် မ့ၢ်တၢ်လၢအဒုးလဲၤထီၣ်လဲၤထီတၢ်န့ၣ်လီၤ. အဃိသတးဒီး လၢပအိၣ်ဒီးတၢ်အဲၣ်တၢ်ကွံအဃိန့ၣ်န့ၣ် ခရံာ်အလၤကပီၤကအိၣ်ဖျါထီၣ်စ့ၢ်ကီးလၢပတၢ်အိၣ်မူပူၤန့ၣ်လီၤ. နပလီၢ်နသးလၢပှၤစူၢ်က့ၤနာ်က့ၤခရံာ်လီၤ. နမ့ၢ်တအိၣ်ဒီးတၢ်အဲၣ်တၢ်ကွံ, နမ့ၢ်တအဲၣ်ထူပျံၤဘၣ်, နမ့ၢ်တအဲၣ်ပှၤလၢနခိၣ်နဃၢၤ, နမ့ၢ်တအဲၣ်ပှၤလၢလိၣ်တၢ်မၤစၢၤဒံးဘၣ်န့ၣ် နမ့ၢ်ပှၤခရံာ်ဖိဒ်လဲၣ်တဂၤ နသ့ၣ်ညါလီၤနသးန့ၣ်လီၤ. အဃိသတးဒီး ပတၢ်လဲၤဆူမဲာ်ညါ ပကမ့ၢ်ပှၤတဖၣ်လၢအိၣ်ဒီးတၢ်အဲၣ်တၢ်ကွံလၢပှဲၤအါန့ၢ်ဒံးန့ၣ် 2025 ကျဲ ပမ့တမ့ၢ်ပှၤလၢအဲၣ်ထူပျံၤယွၤမူမၤဒ်တၢ်ဘၣ်ကစၢ်သးဘၣ်ဆၣ်က့ 2026 တၢ်လဲၤကျဲ ပကမ့ၢ်ပှၤတဖၣ်လၢ အိၣ်ဒီးတၢ်အဲၣ်တၢ်ကွံအလၢပှဲၤလၢယွၤအပူၤ, တူၢ်လိာ်ပတၢ်အဲၣ်အဲၣ်ယွၤအါထီၣ်, မူမၤလၤကပီၤကစၢ်ယွၤအါထီၣ်, လၢပတၢ်အဲၣ်ယွၤအါထီၣ် ပတၢ်မူမၤလၤကပီၤကစၢ်ယွၤအါထီၣ်အဃိန့ၣ် တၢ်အၢတၢ်သီသ့ၣ်တဖၣ်န့ၣ် လံာ်စီဆှံပာ်ဖျါလၢကဘၣ်ဘၣ်ဘၣ်, လံာ်စီဆှံပာ်ဖျါလၢနမ့ၢ်အဲၣ်ယွၤ နမ့ၢ်မူဒ်အကလုၢ်ကထါ ဒ်ထါစံးထီၣ်ပတြၢၤ ဒ်ယဲၢ်မိၤၡ့ 26 တဲအသိးဒီး နမ့ၢ်ဒိကနၣ်ကလုၢ်ကထါဒီးမူဒ်အကလုၢ်ကထါသိၣ်လိနၤအသိးန့ၣ် နကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, နအိၣ်လၢတၢ်လီၢ်တပူၤဂ့ၤတပူၤဂ့ၤန့ၣ်န့ၣ် တၢ်ဆိၣ်ဂ့ၤကဘၣ်နၤလီၤ. နအိၣ်လၢပှၢ်လၢ်ကျါမ့ၢ် နအိၣ်လၢခူပူၤဝ့ၢ်ပူၤမ့ၢ် နအိၣ်လၢမ့ၢ်သိၣ်ခိၣ်လၢ်မ့ၢ် ဖဲနအိၣ်တပူၤလၢ်လၢ်န့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါကဘၣ်နၤန့ၣ်လီၤ. အဃိသတးဒီး လၢပတၢ်လဲၤကျဲဆူမဲာ်ညါ 2026 အသးကံၢ်ပူၤ ပကလဲၤသကိးလၢတၢ်အဲၣ်တၢ်ကွံအါန့ၢ်ဒံးန့ၣ် ဒ်ကစၢ်ကလုၢ်ကထါမၤလိာ်သးပှၤဃၢၤဒီး တၢ်မၤလိာ်အသိးခံထံၣ်တထံၣ်လၢအမ့ၢ်ဝဲဒၣ် အဲၣ်ပှၤလၢနဃၢၤဒီးအဲၣ်ပှၤလၢ အဲၣ်ယွၤနကစၢ်လၢနက့ၤတၢ်လၢအသိးဒီး ပကမ့ၢ်ပှၤတဖၣ်လၢ လဲၤတၢ် အိၣ်ဒီးတၢ်အဲၣ်ပှၤလၢပခိၣ်ပဃၢၤ ဒီးအါန့ၢ်ဒံးန့ၣ် တၢ်အဲၣ်ယွၤ ယွၤလၢပတၢ်အိၣ်မူပူၤန့ၣ်တက့ၢ်. တနံၤညါခရံာ်တၢ်အိၣ်ဖှိၣ်အတၢ်စံးဘျုး 2026 တၢ်လဲၤကျဲ ကစၢ်ယွၤဆှၢန့ၢ်လံသုလၢ 2025 ဒီး 2026 ကစၢ်ကဆှၢသု ဒီးကလဲၤခီဖျိ လၢတၢ်လဲၤဆူမဲာ်ညါ သုကမ့ၢ်ပှၤတဖၣ်လၢ လၢကစၢ်ယွၤပၢသုတၢ်အိၣ်မူ ဒီးလဲၤခီဖျိမၤနၢၤတၢ်လၢတၢ်ကစီၣ်တၢ်ကီတၢ်ခဲသ့ၣ်တဖၣ် ဒီးဒ်သိးလဲၤတၢ်လၢတၢ်နာ် ဒီးအါန့ၢ်ဒံးန့ၣ် မ်ပကလဲၤသကိးတၢ်လၢတၢ်အဲၣ်တၢ်ကွံ အလၢအပှဲၤန့ၣ်တက့ၢ်. ယွၤဆိၣ်ဂ့ၤကလုၢ်ကထါပူၤဒီးဆိၣ်ဂ့ၤကိးန့ၢ်တက့ၢ်. တၢ်ဘျုး